ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ထါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတနံၤညါတၢ်ကစီၣ်ဒီး အဝဲအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ် ဒီပုၢ်ဒီဝဲၢ် သနာ်က့ဒီး အဝဲတၢ်ကစီၣ်ပာ်အီၤဒ်န့ၣ် ပကတဲလၢ အိၣ်ဒၣ်တၢ်ဂ့ၢ်လၢပှၤက့ၤကွဲးက့ၤ အဝဲဒၣ်တၢ်လၢကဲထီၣ်သးမဟါကတသီခံသီတနီၤဒ်န့ၣ်မ့ၢ်နီၤ. သနာ်က့ဒီး အဝဲဒၣ် အဝဲဟးထီၣ်သးလၢကဲးလၢကဲး သနာ်က့ တၢ်ပိာ်ထွဲထီၣ်သး ခီပညီန့ၣ် တၢ်ကဲထီၣ်သးဒ်တဃဲၤသးလီၤမ့ၢ်နီၤ. ခီပညီတၢ်ဒုးတၢ်ယၤဟီၣ်ကဝီၤသ့ၣ်တဃဲၤသးဒီး အဝဲတၢ်ကစီၣ်လဲၤတဃဲၤသး ဒီးတချုးလၢပကလဲၤဝဲလၢတၢ်ကစီၣ်ဒံးဘၣ်န့ၣ် တၢ်ကစီၣ်လၢကယဃုထၢဘၣ်ဒ်န့ၣ် အဝဲသၢခါမ့ၢ်နီၤ. သနာ်က့န့ၣ် အဝဲဒၣ်ကမ့ၢ်ဝဲဒၣ် တၢတခါန့ၣ် ကမ့ၢ်ဝဲဒၣ်လၢအဝဲဒၣ်ကီးတရံး အဝဲဝ့ၢ်ပူၤ တဲမးလၢကီးတရံးဝ့ၢ်ပူၤလီၤမ့ၢ်နီၤ. အဝဲကီးတရံးဒုး အဝဲယံာ်လွံၢ်လါလံမ့ၢ်နီၤ. အခီပညီန့ၣ် ဖဲကီးတရံးဝ့ၢ်ပူၤန့ၣ်နီၤ အဝဲဒၣ်ပှၤတၢ်ပၢၢ်ဆၢသုးပာ်ဖှိၣ်လၢအဟူးဂဲၤဖဲကီးတရံးဝ့ၢ်ပူၤသ့ၣ်တဖၣ်န့ၣ်နီၤ ခဲခဲအံၤအိၣ်ဝဲဒၣ် ပှၤလၢဟူးဂဲၤဖဲန့ၣ်အခါန့ၣ် အိၣ်ဝဲဒၣ်လၢအဝဲအိၣ်တ့ၢ်အံၤဝဲ KNLA ဒီးအဝဲ PDF လီၤမ့ၢ်နီၤ. လၢအပူၤကွံာ်န့ၣ်န့ၣ် အိၣ်ဝဲဒၣ်ဒီး ပၣ်ဃုာ်စ့ၢ်ကီးဝဲဒီး အဝဲဒၣ်သုးခိၣ်စွံအူသ့ၣ်ပှၤ တဘျီညါအဝဲသ့ၣ်က့ၤထီၣ်က့ၤလၢာ်လံမ့ၢ်နီၤ တအိၣ်လၢၤဘၣ်. အိၣ်တ့ၢ်ဝဲ KNLA ဒီး PDF ဒီးပသ့ၣ်ညါဝဲဒၣ်လၢ အဝဲကီးတရံးဝ့ၢ်ပူၤန့ၣ် တၢ်ဒုးယံာ်ဝဲဒၣ်လွံၢ်လါလံမ့ၢ်နီၤ. လွံၢ်လါတီၢ်ပူၤအီၤဒ်န့ၣ် လၢ မဟါကတနံၤန့ၣ် ပသ့ၣ်ညါဝဲဒၣ်လၢပှၤတၢ်ပၢၢ်ဆၢသုးပာ်ဖှိၣ်ဖဲကီးတရံးဝ့ၢ်ပူၤန့ၣ် အသ့ၣ်မၤန့ၢ်အါထီၣ်ဝဲဒၣ်သုးမီၤစိရိၤအတၢ်လီၢ်တစဲးလီၤမ့ၢ်နီၤ ခီပညီဖဲဝ့ၢ်ပူၤန့ၣ် ဒီးတၢ်ဂ့ၢ်တၢ်ကစီၣ်တၢ်ပိာ်ထွဲဘၣ်ဃးဒီးကီးတရံးဝ့ၢ်ပူၤတခါ ဒီးခံခါတခါတၢ်ကစီၣ်ဒ်န့ၣ် ကမ့ၢ်ဝဲဒၣ်တၢ်ကစီၣ်အဝဲဒၣ် အဝဲလၢဘၣ်ဃးဝဲဒၣ်လၢ Lion Battalion ဒီး အဝဲဒၣ်တလၢၤသုးလၢအဝဲထုးဖးက့ၤအသးဒီးတလၢၤသုး အဝဲထုးဖးက့ၤအသး လၢအဝဲသ့ၣ်တဘၣ်သး အဝဲပိာ်ဝဲဒၣ် NCA ကျဲလၢၤဘၣ်ဒီး အဝဲသ့ၣ်ကိးလီၤက့ၤသးလၢ မွန်ပြည်သစ်ပါတီ DA ခွဲထွက်မ့ၢ်နီၤ. မွန်ပြည်သစ်ပါတီ ခွဲထွက် ခီပညီ NMSP DA အဖွဲ့န့ၣ် အဝဲသ့ၣ်ဖဲမဟါက တလၢၤသဝီလၢကိးဝဲဒၣ်လၢကဘ့တၢ်ဒုးတခါန့ၣ် တၢ်ကစီၣ်တၢ်ဂ့ၢ်ပိာ်ထွဲတခါ ဒီးမ့ၢ်ဝံၤန့ၣ် ပကလဲၤဝဲဒၣ်လၢသုးက့ယဲၢ်တၢ်ဒုးကစီၣ် သုးက့ယဲၢ်တပၤန့ၣ် တၢ်ဒုးဖးဆူၣ်ညါခဲမ့ၢ်နီၤ. တၢ်ဒုးဆူၣ်ဆူၣ်လီၤ တၢ်ဒုးအဝဲလၢဖၣ်ပူၣ်တပၤန့ၣ် တၢ်ဒုးဖးဒိၣ်လီၤ ဒီးအဝဲဒၣ်တၢ်ဂ့ၢ်တၢ်ကျိၤတခါ ဒီးမ့ၢ်ဝံၤလီၤဒ်န့ၣ် အဝဲတချုးလၢပကလဲၤတၢ်ကစီၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤလၢကဲထီၣ်သးလၢတၢ်လီၢ်အဂၤ ဖဲမဟါကတနံၤ ပသ့ၣ်ညါဝဲဒၣ်ဖဲလါမး sorry မဟါကတနံၤဘၣ် တနံၤ အဝဲလၢကညီကီၢ်ဒုးကမ့ၢ်လၢ အဝဲဒၣ် လၢမဆါကတစဲးမ့ၢ်နီၤ လၢကီၢ်မုၢ်နုာ်လၢကီၢ်အမဲရကၤဒုးမုၢ်ဃ့ၢ်လီၤခဲလီၤအဃိန့ၣ် အဝဲကဘၣ်ဖဲ 25 သီနံၤန့ၣ် ပသ့ၣ်ညါဝဲဒၣ်ဖဲသူမွဲထၣ်န့ၣ်မ့ၢ်နီၤ သူမွဲထၣ်န့ၣ် အဝဲဒၣ် သုးမီၤစိရိၤလၢအဆီလီၤက့ၤအသုးကလၢၤအိၣ်တီၢ်ဖဲသူမွဲထၣ်တဒူၣ်န့ၣ် အဝဲခးဝဲပှၤကမျၢၢ်ချံဒီး sniper အဝဲခးဝဲဒီး sniper ဒီးခီဖျိဒီးဝံၤဒီး အဝဲခးဝဲဒီးကျိဖိသၢထံၣ်စ့ၢ်ကီး ခီဖျိကမျၢၢ်ချံန့ၣ် အိၣ်လၢသီလဲၤထၣ်တပၤဟဲလီၤဝဲမ့ၢ်နီၤ ခီဖျိအိၣ်လၢသီလဲၤထၣ်ဒီးဟဲလီၤဝဲဆူသူမွဲထၣ်ဒ်န့ၣ်ပၤန့ၣ်မ့ၢ်နီၤ အဝဲခးဝဲ တၢ်ဂ့ၢ်တခါဒီးပသ့ၣ်ညါဝဲဒၣ်လၢခဲအံၤလၢ KNU KNLA သုးက့နွံဟီၣ်ကဝီၤလၢပသ့ၣ်ညါဝဲဒၣ်လၢ အဝဲဒၣ်ဖၣ်ကီၢ်ရ့ၣ် သုးက့နွံလၢအဝဲဒၣ်လူၢ်ပျဲၢ်ကီၢ်ဆၣ်န့ၣ် ဖဲလူၢ်ပျဲၢ်အဝ့ၢ်န့ၣ်မ့ၢ်နီၤ လါမွဲမ့ၢ်န့ၣ် ဖဲန့ၣ် မီၤစိရိၤခးလီၤဝဲကျိဖးဒိၣ်စ့ၢ်ကီးမ့ၢ်နီၤ ဒီးပှၤသဝီဖိသ့ၣ်တဖၣ်တဲဝဲခဲပယီၤဘၣ်ခိၣ်နူာ်တမၤလၢၤဘၣ်တဲဝဲနီၤ ပှၤမ့ၢ်မၤဝဲတမံၤမံၤန့ၣ် အဝဲသ့ၣ်ယါလီၤဝဲလၢသဝီပူၤလီၤမ့ၢ်နီၤ အဃိန့ၣ် ခဲအံၤန့ၣ်လၢလူၢ်ပျဲၢ်တပၤန့ၣ် လူၢ်ပျဲၢ်ဝ့ၢ်ပူၤ လူၢ်ပျဲၢ်သဝီပူၤန့ၣ် အဝဲသဲးလီၤဝဲဒီးကျိဖးဒိၣ်မ့ၢ်နီၤ ခးလီၤကျိဖးဒိၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ပိာ်ထွဲနီၤ ဒီး အဝဲဒၣ်ပကလဲၤဝဲလၢတၢ်ကစီၣ်တၢ်ဂ့ၢ် ဒီးခီပညီခဲခဲအီၤဒ်န့ၣ် အဝဲသုးက့နွံဟီၣ်ကဝီၤပူၤန့ၣ်ဂ့ၤဒီး တၢ်အိၣ်သးဒီးပတတဲပၠးသု လိၣ်တဲတၢ်ကစီၣ်ပူၤခဲလၢာ်ဘၣ်မ့ၢ်နီၤ သနာ်က့ဒီး အဝဲယဆိကမိၣ်တယံာ်တသီဘၣ်ဒီးကပူၤထီၣ်ကပံာ်ထီၣ်လီၤမ့ၢ်နီၤ ဘၣ်မနုၤအဃိလဲၣ် အဝဲခါအံၤအီၤဒ်ဒီး တပၤတပၤတၢ်ဖံးစၢၤဒိၣ်ထီၣ်လံမ့ၢ်နီၤ အဃိတၢ်န့ၣ် သုးမုၢ်ဒိၣ်သ့ၣ်တဖၣ်ဟူးဂဲၤဒ်လဲၣ် ကလဲၤဖဲလဲၣ် ကက့ၤဖဲလဲၣ် တၢ်ဂၤတဘၣ်ဃးဒီးပှၤမၤတၢ်ကစီၣ်ဖိဘၣ်မ့ၢ်နီၤ ဒီးအဝဲဘၣ်ဃးဝဲလၢပှၤလၢဟူးဂဲၤလီၤ သနာ်က့လၢတမုၢ်တကိး တၢ်ရ့လိာ်မုာ်လိာ်ဖိ တၢ်ဒုးသ့ၣ်ညါဒီး ပသ့ၣ်ညါထွဲလီၤ သနာ်က့လၢတၢ်က့ၢ်မ့ၢ်ကဲထီၣ်သးဒ်လဲၣ် မ့ၢ်အိၣ်သးဒ်လဲၣ်မးဒီး ဒီးပတၢ်ခွဲးတၢ်ယာ်အိၣ်လၢတၢ်ကစီၣ်ဒီးပကပာ်ဖျါဒီပုၢ်ဒီဝဲၢ်န့ၣ်လီၤ. Okay ပလဲၤဝဲတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်တၢတပတီၢ်အံၤန့ၣ် ဘၣ်တၢ်ကွဲးလီၤဝဲဒၣ်ဒ်အံၤမ့ၢ်နီၤ အဝဲဒၣ်ကီးတရံးအဝ့ၢ်ပူၤ သုးမီၤစိရိၤအိၣ်ဆီလီၤသးတၢ်လီၢ်တဖၣ် အဝဲဒၣ်ပသ့ၣ်ညါဝဲဒၣ်လၢ KNLA တီခိၣ်ရိၣ်မဲဝဲဒၣ် အဝဲဒၣ်သုးပာ်ဖှိၣ်သ့ၣ်တဖၣ်ဃုာ်ဒီး PDF ထီၣ်မၤန့ၢ်အါထီၣ်ကဒီးဝဲတၢ်လီၢ်တတီၤန့ၣ်လီၤ တဲဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကီးတရံးဝ့ၢ်ပူၤ သုးမီၤစိရိၤအသုးတဖၣ်အိၣ်ဆီလီၤအသးအတၢ်လီၢ်တဖၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တီခိၣ်ရိၣ်မဲဝဲ စုဒုၣ်စုတီၤဖီလာ် PDF သ့ၣ်တဖၣ် ဒီးအဝဲသ့ၣ်ပာ်ဖှိၣ်သးသုးသ့ၣ်တဖၣ်အံၤ ထီၣ်မၤန့ၢ်အါထီၣ်ဝဲဒၣ်တၢ်လီၢ် လၢသုးမီၤစိရိၤအိၣ်ဆိးဝဲအလီၢ်အသီကဒီးတတီၤန့ၣ်လီၤ. ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်ဒီး သုးမီၤစိရိၤအဘၢၣ်စၢၤဖဲကီးတရံးဝ့ၢ်ပူၤ တၢ်ခးလိာ်သး ခံခီခံကပၤလၢယံာ်တ့ၢ်ဝဲဒၣ်လွံၢ်လါအတီၢ်ပူၤလံ တဲဝဲဒၣ်မ့ၢ်နီၤ. ဆၢကတီၢ်ခဲအံၤဒၣ်လဲာ် တၢ်ဒုးကဲထီၣ်ဒံးဝဲကိးမုၢ်နံၤဒဲးဃၣ်ဃၣ်လီၤ. ဘၣ်ဆၣ်ဖဲလါမး 24 သီ 2023 နံၣ်န့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်ထီၣ်မၤန့ၢ်အါထီၣ်ကဒီးဝဲဒၣ် သုးမီၤစိရိၤတၢ်လီၢ်န့ၣ် ပှၤလၢအဟူးဂဲၤလၢသုးတၢ်မဲာ်ညါဖိတဂၤစံးဘၣ်ဝဲဒၣ်တၢ်ကစီၣ်သန့သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ဒုးကဲထီၣ်ကိးမုၢ်နံၤဒဲးဃၣ်ဃၣ်လီၤ. ဘၣ်ဆၣ်စးထီၣ်ဖဲလါမး 23 သီ တုၤလၢ 25 သီနံၤ တၢ်တသီခံသီတီၢ်ပူၤအံၤန့ၣ် တုၤခဲအံၤဒၣ်လဲာ်န့ၣ် တၢ်ဒုးက့ၤဆူၣ်ထီၣ်ကဒါဝဲဒၣ်လံန့ၣ်လီၤ. တဲဝဲဒၣ် ဖဲလါမး 24 သီ 2024 အနံၤ ကီးတရံးအဝ့ၢ်ပူၤနီၤ သုးမီၤစိရိၤလၢအဟဲဆီလီၤအသးဖဲကိးဒၣ်လၢ တီၣ်ပီၣ်ကၠိနီၤ တီၣ်ပီၣ်ကၠိ တၢ်လူၢ်ခိၣ်ကၠိဖဲဖဲန့ၣ်တဒူၣ်န့ၣ်နီၤ အဝဲဒၣ်ပှၤတၢ်ပၢၢ်ဆၢသုးပာ်ဖှိၣ်ထီၣ်ရှဲမၤပျီကဒီးဝဲန့ၢ်ဝဲဒၣ်လံန့ၣ်လီၤ. ခဲအံၤလၢကီးတရံးဝ့ၢ်ပူၤလၢကိးဒၣ်လၢ အဝဲဒၣ် စံနသုး စံနသုးခၣ် ခီပညီ စံနသုးခၣ်စတံနီၤ လၢစံနသုးခၣ်တကပၤန့ၣ်နီၤ ဆၢကတီၢ်ခဲန့ၣ် ပသ့ၣ်ညါဝဲဒၣ်လၢအဝဲဃိၣ်လၢတပၤန့ၣ်ပၤန့ၣ် တၢ်ဒုးဆူၣ်ဝဲဒိၣ်မး ဒီးတၢ်သ့ၣ်ညါဝဲစ့ၢ်ကီးလၢ KNLA သုးပာ်ဖှိၣ်ဒီးသုးမီၤစိရိၤ အဘၢၣ်စၢၤတၢ်ဒုးကဲထီၣ်ဝဲအံၤန့ၣ် လၢအဝဲဒၣ် ခံခီခံကပၤလၢတၢ်သံတၢ်ဘၣ်ဒိအိၣ်ထီၣ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီး KNU ဖၣ်ကီၢ်ရ့ၣ်လၢတနံဆါကီၢ်ဆၣ်တကပၤ နာ်က့ လၢအမ့ၢ်ဝဲ KNLA သုးက့နွံတၢ်ပၢဟီၣ်ကဝီၤန့ၣ် တၢ်ဒုးစးထီၣ်ဝဲလံစ့ၢ်ကီးအဃိ ဆၢကတီၢ်ခဲအံၤ သုးမီၤစိရိၤတဖၣ် ဆှၢအါထီၣ်အသုးကျိၤ အသုးသ့ၣ်တဖၣ်လၢသုးက့နွံတၢ်ပၢဟီၣ်ကဝီၤပူၤအါမးန့ၣ်လီၤ. ဒီးသုးကျိၤလၢဟဲသီၣ်သ့ၣ်တဖၣ်န့ၣ် မ့ၢ်ထံၣ်န့ၢ်ဝဲကမျၢၢ်လၢအတၢ်လ့ၣ်လိၤက့ၤထီၣ်တဖၣ်န့ၣ် တဲဝဲဒၣ်မၤပျံၤမၤဖုးဝဲအိၣ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤ သုးမီၤစိရိၤဒီး KNLA သုးက့နွံတကပၤစ့ၢ်ကီး တၢ်ဖ့ၣ်ဆၢဒိၣ်ထီၣ်ဝဲရုရုန့ၣ်လီၤ. ဟီၣ်ကဝီၤကမျၢၢ်တဖၣ်စံးဝဲစ့ၢ်ကီးန့ၣ်လီၤ. တဲဝဲဒၣ် စးထီၣ်ဖဲ KNLA သုးက့နီၣ်ဂံၢ်နွံထီၣ်မၤန့ၢ်ဝဲဒၣ် ယ့ၤကွဲတီၤစခါဝံၤအလီၢ်ခံန့ၣ် တဲဝဲဒၣ် သုးမီၤစိရိၤတဖၣ်ဆှၢအါထီၣ်အသုးလၢတနံဆါကီၢ်ဆၣ်ပူၤ ခီပညီနဘူးဟီၣ်ကဝီၤပူၤမ့ၢ်နီၤ တနံဆါကီၢ်ဆၣ်ပူၤ ဒီးတဲဝဲဒၣ်တၢ်လီၢ်ဖဲ ကိးဒၣ်လၢ ကမယ သဝီအခိၣ်ထံးကျဲလဲၤနုာ်လီၤ တချုးတုၤ အိၣ်ဒီး rubber ကျိာ်မ့ၢ်ဂ့ၤ ကမျၢၢ်သ့ၣ်တဖၣ် အတၢ် အဝဲဖံးအီၣ်မၤအီၣ်တၢ်သူၣ်တၢ်ဖျးအလီၢ်ကျဲအကရၢၢ်ဖဲန့ၣ် သ့ၣ်တဖၣ်န့ၣ်မ့ၢ်နီၤ ကျိာ်သ့ၣ်တဖၣ်န့ၣ် တဲဝဲဒၣ်သုးမီၤစိရိၤသ့ၣ်တဖၣ်အသုးကျိၤ နုာ်လီၤဟူးဂဲၤဝဲဖဲဟီၣ်ကဝီၤသ့ၣ်တဖၣ်ဒီး တဲဝဲဒၣ် မ့ၢ်ထံၣ်ဝဲပှၤသဝီဖိသ့ၣ်တဖၣ်လ့ၣ်လိၤက့ၤထီၣ်န့ၣ် ခးဖုးဝဲလၢကျိ ခးပျံၤဝဲဝံၤဒီး တဲဝဲဒၣ် ဟးနဲၣ်ဝဲဒီးပျံၤဒ်သိး ဟးဖီၣ်ကိးပတုာ်ဝဲ ကၢဒိဝဲအလိၤ ခီပညီကၢဒိဝဲအလိၤန့ၣ် ကိးပတုာ်ဝဲလီၤဒီး ဟးကၢလိာ်ကွဲဝဲဒ်န့ၣ်မ့ၢ်နီၤ အဝဲဟးကၢဝဲလီၤဒီး တဲဝဲဒၣ်လၢ ဟ့ၣ် တဲဝဲဒၣ် ကဲဒီးနသုလၢခံနမ့ၢ်ချုးသုကစၢသုကမၤဒၢၣ်သုကတီၢ်သုကပိၢ်စၢ်ဒ်န့ၣ်မ့ၢ်နီၤ တၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် အဝဲဒၣ်ပှၤလၢအိၣ်ဖဲဒၣ်သဝီပူၤဖဲ ဟီၣ်ကဝီၤဖဲတနံဆါကီၢ်ဆၣ်လၢသုးက့နွံတဖၣ်န့ၣ် ကမျၢၢ်သ့ၣ်တဖၣ်န့ၣ် တဲဝဲဒၣ် ပျံၤတၢ်ဒိၣ်မးန့ၣ်လီၤ. ဒီးမ့မ့ၢ်လၢကီးတရံးကီၢ်ဆၣ်တကပၤန့ၣ် စးထီၣ်တၢ် စးထီၣ်ဖဲတၢ်တသီခံသီအံၤ ခီပညီန့ၣ် လၢဒူပျၢ်ယၤကီၢ်ရ့ၣ်မ့ၢ်နီၤ ကီးတရံးကီၢ်ဆၣ်တကပၤန့ၣ် လၢသုးက့ဃုန့ၣ် တဲဝဲဒၣ် KNLA ဒီး PDF သုးပာ်ဖှိၣ်တဖၣ်မ့ၢ်ဂ့ၤ ဒီးတၢ်ပၢၢ်ဆၢတလၢာ်သုးသ့ၣ်တဖၣ် သိၣ်မှံၤသုးသ့ၣ်တဖၣ် တၢ်ဒုးက့ၤဆူၣ်ထီၣ်ကဒါက့ၤဝဲန့ၣ်လီၤ. ဒ်န့ၣ်အသိးစ့ၢ်ကီး တဲဝဲဒၣ် အဝဲလၢတၢ်ဒုးကတီၢ်ဝဲအံၤ တၢ်ဘၣ်သဂၢၢ်တၢ်ခးလိာ်သးအဖီခိၣ်န့ၣ် တၢ်သံတၢ်ပှၢ်ခံခီခံကပၤလၢာ်အိၣ်ထီၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ကီးတရံးဝ့ၢ်ပူၤ ပှၤကမျၢၢ်တအိၣ်လၢၤဘၣ်ဃၣ်ဃၣ်ဒီး တၢ်ဒုးကတီၢ်ဟံၣ်ဃီတနီၤအူထီၣ်ကဲၤထီၣ်ဝဲအိၣ်ဝဲဒၣ်ကိးမုၢ်နံၤဒဲး အါမးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ ဒီးပကလဲၤကဒီးဝဲဒၣ်တၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်ခံခါတခါဒီး အဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ အဝဲကိးဒၣ်လၢကဘ့သဝီ အဝဲ တၢ်ထီၣ်ခးန့ၢ်ဝဲသုးမီၤစိရိၤပၢၤကီၢ်စခါတၢ်လီၢ်တဖၣ်အံၤမ့ၢ်နီၤ တၢ်ကစီၣ်ခိၣ်တီန့ၣ် ကီးတရံးကီၢ်ဆၣ်လၢအမ့ၢ်ဝဲကဘ့သဝီနီၤ အဝဲသုးမီၤစိရိၤပၢၤကီၢ်စခါတၢ်လီၢ်တဖၣ်နီၤ KNLA လၢ Battalion ဒီး NMSP-DA ထီၣ်မၤန့ၢ်ဝဲဒၣ် သုးမီၤစိရိၤ အဝဲအသုးကလၢၤ ဒီးဖီၣ်သမူချုးဝဲဒၣ် 23 ဂၤန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ အဝဲဒၣ်တလၢၤသဝီသ့ၣ်တဖၣ်လၢအမ့ၢ်ဝဲကဘ့သဝီနီၤ ကိးဒၣ်ကဘ့ ကဘ့သဝီလၢအမ့ၢ်ဝဲကညီကီၢ်စဲၣ်ဒီးတလၢၤကီၢ်စဲၣ်အဆၢ တလၢၤသဝီလၢအိၣ်သူၣ်လီၤသးသ့ၣ်တဖၣ်အံၤန့ၣ် သဝီပူၤသုးမီၤစိရိၤဒီး ပၢၤကီၢ်လၢအအိၣ်ဆီလီၤသးလၢ ပၢၤကီၢ်စခါပူၤတဖၣ် ဖဲလါမး 25 သီ 2024 မုၢ်ဃ့ၢ်လီၤအဆၢကတီၢ်န့ၣ် KNLA Lion Battalion ဒီး တလၢၤ NMSP-DA ထီၣ်မၤန့ၢ်ဝဲရှဲပျီဝဲဟီၣ်ကဝီၤခဲလၢာ်န့ၣ်လီၤ. ခီပညီန့ၣ် ပယီၤသုးသ့ၣ်တဖၣ်န့ၣ် အဝဲဟဲနုာ်လီၤအိၣ်ဝဲဒၣ်လၢ အဟးအိၣ်ဝဲဒၣ်လၢတၢ်ဂၤန့ၣ်ကျါနၤ, ပယီၤသုးန့ၣ် အဝဲလဲၤအိၣ်ဝဲဒၣ်လၢသဝီပူၤ လဲၤအိၣ်လၢပၢၤဝဲဒၣ်ပလံၤအရူအက့ၤယဲန့ၣ်မ့ၢ်နီၤ, လၢတၢ်ဂ့ၢ်ဝဲန့ၣ်အဖီခိၣ်အဃိန့ၣ် တဲဝဲဒၣ်မ့ၢ်နီၤ, ဒ်တၢ်ကစီၣ်တၢ်ပာ်ဖျါထီၣ်တ့ၢ်ဝဲအသိးနီၤ တၢ်သ့ၣ်ညါဘၣ်ဝဲဒၣ်လၢ အဝဲပှၤဟူတၢ်ကစီၣ်တမံၤသ့ၣ်ညါဝဲမ့ၢ်နီၤ, တၢ်တခါဒ်မ့ၢ်တဲလၢတၢ်ကတိၤလၢအလၢာ်ဒီး ယတတဲလၢအဂ့ၢ်ထီထီဘၣ်, ဘၣ်မနုၤအဃိလဲၣ်န့ၣ် သုးမုၢ်သကိးလၢလဲၤဖဲတၢ်မဲာ်ညါဖဲပှၤချါဒီး တဲဒၣ်ဒီးအဝဲ လဲၤတုၤဝဲလဲၣ်က့ၤတုၤဝဲလဲၣ် တဲပျးပှၤလီၤမ့ၢ်နီၤ, အဃိတၢ်န့ၣ် အဝဲ အိၣ်သးဒ်လဲၣ် သနာ်က့ဒီး ဖဲတၢ်ကစီၣ်တၢ်ပာ်ဖျါအသိးဒီး ယတဲပျးဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. ဒီးအဝဲဒၣ် ဒ်တၢ်အဝဲတၢ်ပာ်ဖျါဝဲအသိးန့ၣ် သုးမီၤစိရိၤသုးဒီးပၢၤကီၢ်လၢအဘၣ်တၢ်ဖီၣ်သမူချုးတဖၣ်ခီဖျိ အဝဲသ့ၣ်ယူာ်ထီၣ်ဝဲဒၣ်နီၣ် 100 ဝါန့ၣ်လီၤ. ပှၤဖီၣ်ချုးတဖၣ်မ့ၢ်ဝဲဒၣ် သုးမီၤစိရိၤအသုးန့ၣ် 20 ဂၤ, ဒီးပၢၤကီၢ်အသုးန့ၣ် ကအိၣ်ဝဲဒၣ်သၢဂၤန့ၣ်လီၤ. ခီပညီန့ၣ်လၢ ဘၣ်တၢ်ဖီၣ်ချုးအဝဲသ့ၣ်န့ၣ် ခီဖျိလၢအဝဲသ့ၣ်ထုးထီၣ်ဝဲဒၣ်နီၣ် 100 ဝါ ဒီးဖီၣ်အသးဖဲန့ၣ်အခါန့ၣ် တဲဝဲဒၣ်သုး လၢသုးတကပၤန့ၣ် အဂၤ 20 ပှၤဖီၣ်သမူချုးန့ၣ် ဒီးအဖိအမါသ့ၣ်တဖၣ်န့ၣ် ဘၣ်တၢ်ဖီၣ်ချုးဖဲန့ၣ်စ့ၢ်ကီး ဒီးသနာ်က့အဖိအမါန့ၣ် ဘၣ်တၢ်ပျဲက့ၤ မ့မ့ၢ်လၢအဝၤသ့ၣ်တဖၣ်ဒုဒီး လၢအလီၢ်အကျဲအိၣ်အသိးဒီး ဒ်သုးတၢ်သိၣ်တၢ်သီဒီး အဝဲ ပှၤအးလီၤက့ၤလၢပှၤဘၣ်မူဘၣ်ဒါခိၣ်နၢ်ဒိၣ်ထီဘၣ်စုပူၤဒု ကမၤဝဲယဲလဲၣ်ပတယာ်တဘၣ်အီၤနီၤ. ဒီးမ့မ့ၢ်လၢသုးန့ၣ်အဂၤ 20 ဒီးပၢၤကီၢ်န့ၣ်သၢဂၤဒ်န့ၣ် ဒီး ဖဲန့ၣ်ဝံၤအဆၢကတီၢ်န့ၣ် အဝဲ ဖဲအဝဲသ့ၣ်တၢ်ရဲၣ်တၢ်ကျဲၤအိၣ်ဝဲဒၣ်နီၤ ခီပညီပှၤဃါဝဲသ့ၣ် ကိးဃါဝဲသ့ၣ်လၢပာ်လီၤစုကဝဲၤ ပာ်လီၤစုကဝဲၤအဆၢကတီၢ်န့ၣ် အဝဲသ့ၣ်န့ၣ်ယူာ်ထီၣ်နီၣ် 100 ဝါ ဒီးပာ်လီၤဝဲစုကဝဲၤလီၤ. ဒီးအဝဲသ့ၣ်ကွံာ်ထီၣ်ဝဲအကျိသ့ၣ်တဖၣ်ဆူတၢ်ချၢဒ်သိးလၢတၢ်ပူၤချၢဒ်န့ၣ် ဖဲန့ၣ်အခါန့ၣ် လၢအဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးတလၢၤသုးပာ်ဖှိၣ်သ့ၣ်တဖၣ် အဝဲရဲၣ်ကျဲၤဝဲလၢကလဲၤထီၣ်ဟံးဝဲတၢ်ဆၢ ကလဲၤထီၣ်ဟံးဝဲကျိ ဒီးခီပညီကလဲၤထီၣ်ဆှၢဝဲဆၢကတီၢ်န့ၣ် မီၤစိရိၤကဘီယူၤတဖၣ်န့ၣ် ဟဲခးလီၤတၢ်ဖဲန့ၣ်အခါန့ၣ် ဟဲခးလီၤတၢ်ဖၢမုၢ်လီၤဖဲန့ၣ်အခါန့ၣ် ဘၣ်ဖဲခးလီၤတၢ်ခးလီၤဒီး ခးတပျုာ်တပျီၤလီၤ. ခီပညီတုၤလၢခးယါလီၤဒ်န့ၣ် တမ့ၢ်လၢအခးဝဲတကပၤဒ်လၢၤဘၣ် ကွၢ်လၢကလိၤလိၤယါလီၤဝဲလီၤ. ဒီးလၢအပှၤသ့ၣ်တဖၣ်အံၤန့ၣ် တလီၤဆီလၢၤဘၣ် ခးလီၤဝဲဒ်န့ၣ် ဖဲန့ၣ်အခါန့ၣ် ခးလီၤဝဲအဃိဒီး အဝဲသုးမီၤစိရိၤအသုးလၢအဂၤတနီၤန့ၣ်လၢ အဝဲသ့ၣ်က့ၤခးဆၢကဒါက့ၤဝဲဒၣ် အဝဲပှၤတၢ်ပၢၢ်ဆၢသုးမ့ၢ်နီၤ ခီပညီ ခးဆၢကဒါဝဲဒၣ်သုးခိၣ်စ့ဝါဖှဲးဒ်န့ၣ် ဒီးအဝဲသ့ၣ် လၢနပာ်ဒီးလၢနခံဒူၣ်န့ၣ်က့ၤခးနၤခးယၤခး တၢ်ဒုးက့ၤကဲထီၣ်ဒၣ်ဖဲန့ၣ် တၢ်ဆၢကတီၢ်ယံာ်လီၤဝဲဒၣ်ဖဲန့ၣ် အဝဲဒၣ်တုၤဝဲဒၣ်လၢမုၢ်ဃ့ၢ်လီၤ. တုၤဝဲဒၣ်လၢမုၢ်ဃ့ၢ်လီၤအဆၢကတီၢ်အဃိဒီး တဲဝဲဒၣ်မ့ၢ်နီၤ ဖဲန့ၣ်တၢ်ဆၢကတီၢ်န့ၣ် အဝဲတၢ်ဒုးန့ၣ်ယံာ်ဝဲ တုၤဝဲလၢမုၢ်ဃ့ၢ်လီၤ ခီပညီကအိၣ်ဝဲဒၣ်လၢမုၢ်ဃ့ၢ်လီၤ 1 နၣ်ရံၣ် 45 မံးနံးအဆၢကတီၢ်ဖဲန့ၣ် မုၢ်ဃ့ၢ်လီၤတကပၤလီၤဒ်န့ၣ် တဲဝဲဒၣ်အဝဲတလၢၤသုးလၢဒိးဖီၣ် sorry မီၤစိရိၤအသုးဒီးပၢၤကီၢ်ဒိးဖီၣ်သးသ့ၣ်တဖၣ် ထီၣ်စီၣ်ဆဲးမၤပျီဝဲဒၣ်ခဲလၢာ်န့ၣ်လီၤ. တၢ်ထီၣ်ဆဲးမၤပျီဝဲန့ၣ် သုကထံၣ်လီၤမ့ၢ်နီၤ ဖဲလၢယ Facebook ပူၤန့ၣ် ယ post လီၤအိၣ်လီၤ ဖဲန့ၣ်ဘၣ်လၢ ပှၤရ့အီၤဒီးမီၢ်ထးဒီးပှၤထီၣ်တဖူဖဲန့ၣ်အခါန့ၣ် ကဘီယူၤန့ၣ်ဟဲခးလီၤတၢ်စ့ၢ်ကီးဖဲန့ၣ်မ့ၢ်နီၤ ဒီးပှၤလဲၤထီၣ်ဖီၣ်န့ၢ်အဝဲသ့ၣ်ဖီၣ်သမူချုးဝဲဒၣ်ဖဲန့ၣ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပဝဲဒၣ်သ့ၣ်ညါဝဲဒၣ်လၢ အဝဲ ပသ့ၣ်ညါဝဲဒၣ်လၢအဝဲဒၣ် တၢ်ဒုးစဲးကဲထီၣ်အဝဲကဒါဒံးအဖၢမုၢ်နီၤ ခဲတၢ်ဒုးအိၣ်န့ၣ် တၢ်ဒုးအီၤတဝံၤဒံးဘၣ် ခီပညီတၢ်ဒုးကဲထီၣ်ဒံး စဲးပြဲးစဲးပြဲးဒံးမ့ၢ်နီၤ မီၤစိရိၤသုးအီၤန့ၣ် အဝဲဟးဆီလီၤသးလၢစဲးစဲးအဃိန့ၣ် တဲဝဲဒၣ် လၢကိးဝဲဒၣ်ထရၣ် အဝဲဒၣ်လၢကိးဝဲဒၣ်လၢ ထရၣ်ထံကျိပူၤဒီး အဝဲ ကၠဲထံကျိပူၤတကပၤနာ်က့သ့ၣ်န့ၣ် အဝဲဒၣ်ဖဲန့ၣ် အဝဲဒၣ် မီၤစိရိၤအသုးကဘီထံသ့ၣ်တဖၣ်န့ၣ် ဟဲထီၣ်ဘျုးဘ့ၣ်ညါ ထံကျိခံဘိဒီး အဝဲသ့ၣ်ခးဃီၤကျိဖးဒိၣ်စ့ၢ်ကီးမ့ၢ်နီၤ ခးဃီၤဝဲကျိဖးဒိၣ်ပ့ၣ်ကူာ်သ့ၣ်တဖၣ်မ့ၢ်ဂ့ၤ ဒီး ဒ်န့ၣ်အသိးစ့ၢ်ကီးန့ၣ် ဒီးကဘီယူၤတဖၣ်စ့ၢ်ကီးန့ၣ် ဟဲခးလီၤတၢ်စ့ၢ်ကီးလီၤ. ပှၤသဝီဖိမ့ၢ်ဂ့ၤ တဲဝဲဒၣ် ပှၤအိၣ်လၢသဝီဖိမ့ၢ်ဂ့ၤ သဝီပူၤသီခါဖၠၣ်မ့ၢ်ဂ့ၤ ဖံဝါ ဖံသူဖံဝါဖၠၣ်မ့ၢ်ဂ့ၤ ခီပညီန့ၣ် အဝဲ ဖံဝါဖၠၣ်မ့ၢ်ဂ့ၤ ဖံသူဖၠၣ်မ့ၢ်ဂ့ၤ သီခါဖၠၣ်မ့ၢ်ဂ့ၤန့ၣ် တဲဝဲဒၣ်ဖဲန့ၣ် အဝဲဘၣ်တၢ်ခးဝဲဒၣ်ဒီးကျိဖးဒိၣ်မ့ၢ်ဂ့ၤ တၢ်ခးလၢကဘီယူၤအဃိန့ၣ် တဲဝဲဒၣ်သဝီဖိတနီၤအိၣ်ကတာ်ထီဝဲ သဝီဖိတၢ်သံတၢ်ပှၢ်တအိၣ်ဘၣ် ဘၣ်ဆၣ်သနာ်က့န့ၣ် တၢ်သူၣ်ထီၣ်သီခါဖၠၣ်ဒီး ဖံဝါတနီၤတနီၤဟးဂီၤဝဲဒၣ်န့ၣ်လီၤ တဲဝဲဒၣ် သဝီပူၤ ဆၢကတီၢ်ခဲအံၤနီၤ ဒီးတၢ်ဒုးကဲထီၣ်ဒံးဃိသဝီပူၤ တီတီပှၤကမျၢၢ်အကျါအဃိနီၤ အဝဲတၢ်ဒုးကဲထီၣ်စ့ၢ်ကီးလၢပှၤကမျၢၢ်အကဆူး ခီပညီမီၤစိရိၤသုးသ့ၣ်တဖၣ်လဲၤဆီလီၤသးလၢကမျၢၢ်အကျါ အံၤန့ၣ် တၢ်ဒုးကဲထီၣ်ဖၢမုၢ်န့ၣ် တဲဝဲဒၣ် အဝဲကမျၢၢ်စ့ၢ်ကီးအိၣ်လၢသဝီပူၤအဃိန့ၣ် နကဘၣ်ဒုးတၢ်ဒီး နကဘၣ်ယူၤခးဒုၣ်ဒါန့ၣ် မ့ၢ်တၢ်လၢအကီစ့ၢ်ကီးန့ၣ် ပှၤလၢဟူးဂဲၤလၢတၢ်မဲာ်ညါတဂၤစံးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဆၢကတီၢ်ခဲအံၤ တၢ်လီၢ်ဟီၣ်ကဝီၤလၢမ့ၢ်ဝဲကီးတရံးကီၢ်ဆၣ်ပူၤ ဒီးအဝဲကညီကီၢ်စဲၣ်ဒီးတလၢၤကီၢ်စဲၣ် အဆၢလၢပသ့ၣ်ညါဝဲကီးဘ့ သရနၣ် ဒီးမ့ယွၤ ဒီးကီးပီၣ် သဝီသ့ၣ်တဖၣ်အံၤန့ၣ် ကီၢ်ပီၣ်သဝီတဖၣ်အံၤန့ၣ် တဲဝဲဒၣ် မုၢ်ထီၣ်ကလံၤထံး သုးမီၤစိရိၤအသုးဝဲၤလီၢ်ကဘီယူၤတဖၣ်ဟဲခးလီၤတၢ်အဃိ ဒ်သိးသဝီဖိတဖၣ်န့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်တဂ့ၤအဂီၢ် ပှၤတၢ်ပၢၢ်ဆၢသုးပာ်ဖှိၣ်လၢအဟူးဂဲၤဖဲတၢ်ဒုးဝဲန့ၣ်ဒီး တဲဝဲဒၣ် အဝဲပှၤလၢအအိၣ်လၢသဝီပူၤ ခီပညီပယီၤကိး လူမှုကယ်ဆယ်ရေး နီၤ ပှၤလၢလူၤမၤတူၢ်ဖျဲး လူၤထူကယ်ဆယ်ရေး ပှၤလူၤမၤတူၢ်ဖျဲးဝဲသဝီဖိ လူၤမၤစၢၤဝဲသဝီဖိသ့ၣ်တဖၣ်စ့ၢ်ကီးန့ၣ် တဲဝဲဒၣ် လူၤမၤစၢၤသကိးဝဲသဝီဖိအဃိနီၤ အဝဲသဝီဖိတနီၤန့ၣ် ဘၣ်တၢ်ဆှၢဝဲသ့ၣ်ဆူတၢ်ပူၤဖျဲးအလီၢ်တဘူးတယံၤန့ၣ်လီၤ တဲဝဲဒၣ်မ့ၢ်နီၤ. ခီဖျိသဝီနီၤ အဝဲ ခီဖျိလၢသဝီဖိတဖၣ်အိၣ်လၢဟံၣ်ပူၤ ကျိာ်ပူၤအဃိ ဖဲတၢ်ဒုးကတီၢ်လဲၤတဖျိက့ၤတဖျိဘၣ် အိၣ်ကတာ်ထီဝဲဒၣ်န့ၣ်လီၤ တဲဝဲဒၣ်. ဆၢကတီၢ်ခဲအံၤ လၢပှၤလဲၤမၤစၢၤတၢ်န့ၣ် ပှၤလဲၤမၤစၢၤန့ၣ်တဖၣ်န့ၣ် ပှၤမၤစၢၤပာ်စၢၤဝဲ ဒီးဘၣ်တၢ်ဆှၢဝဲသ့ၣ်ဆူတၢ်ပူၤဖျဲးအလီၢ်တဘူးတယံၤ ဒ်အမ့ၢ်ဝဲကီၢ်ပီၣ်သီခါဖၠၣ်မ့ၢ်ဂ့ၤ ဒီးမ့ၢ်ယီၤသီခါဖၠၣ်တပၤန့ၣ် ပှၤဆှၢဝဲသ့ၣ်လၢန့ၣ်လီၤ. သနာ်က့တၢ်ဒုးအကဲထီၣ်သးဒီးကဲထီၣ်သးလၢအဝဲဒၣ် ကီၢ်ဘ့တပၤမ့ၢ်နီၤ, ပှၤဆှၢပာ်ဖှိၣ်ပာ်တဲအဝဲသ့ၣ်ဖဲန့ၣ်လီၤ. ပှၤသဝီဖိတဖၣ်အံၤနီၤ အဝဲသ့ၣ်ကသုးလီၢ်သုးကျဲဒီးကလဲၤအိၣ်ဝဲဒၣ်ဆူကီးတရံးတပၤဒီးတညီလၢၤဘၣ်. ကီးတရံးတပၤဒီးတၢ်ဒုးဆူၣ်ထီၣ် လၢန့ၣ်တပၤဒီး အဝဲခီပညီန့ၣ် ပှၤဆီလီၤအကျဲ ပှၤပဲာ်အကျဲ လၢပှၤခိးဝဲမီၤစိရိၤသုးစ့ၢ်ကီး သုတဟဲထီၣ်န့ၢ်တဂ့ၤအဂီၢ်စ့ၢ်ကီး, ဒီးအဝဲသ့ၣ်ကဂုၤဃီၤခံဆူမီၣ်လမၠဲၣ်တပၤနာ်က့ ကလဲၤဝဲဒၣ်လၢတလၢၤဝ့ၢ်ခိၣ်မီၣ်လမၠဲၣ်တပၤန့ၣ် လဲၤတဖျိဘၣ်. ဘၣ်မနုၤအဃိလဲၣ်လၢတလၢၤ NCA အသုးဒီးသုးမီၤစိရိၤသ့ၣ်တဖၣ်အိၣ်ခိးလီၤစ့ၢ်ကီး, ဒီးလၢကျဲမုၢ်နီၣ်ဂံၢ်ဃိးနာ်က့ဒီး အဝဲပှၤတၢ်ပၢၢ်ဆၢသုးပာ်ဖှိၣ်ခိးတၢ်ဘံၣ်တၢ်ဘၢစ့ၢ်ကီးအဃိန့ၣ် သဝီဖိသ့ၣ်တဖၣ်အံၤ ဘၣ်တၢ်ဆှၢဝဲသ့ၣ်တဘူးတယံၤဖဲသဝီ တၢ်ပူၤဖျဲးအလီၢ် ခီပညီဒီးဖဲ ဟီၣ်ကဝီၤတဘူးတယံၤဒ်လၢမး ဟးထီၣ်လၢတၢ်လီၢ်ဂၤတန့ၢ်ဘၣ်ဒ်န့ၣ်, အါတက့ၢ်ပှၤသဝီဖိတဖၣ်ပျံၤဝဲဒၣ်လၢ အါတက့ၢ်န့ၣ် ပှၤသဝီဖိတဖၣ်အံၤပျံၤဝဲဒၣ်လၢကဘီယူၤကတၢၢ်လီၤမ့ၣ်ပိၢ်လီၤ. တၢ်လၢမီၤစိရိၤတၢ်ခး ကဘီယူၤတၢ်ခးလီၤမ့ၣ်ပိၢ်အံၤန့ၣ် တဲဝဲဒၣ် လီၤပျံၤဒိၣ်န့ၢ်ဒံးပှၤခးလိာ်သးခံပၤအဘၢၣ်စၢၤဒီး ဘၣ်မနုၤအဃိလဲၣ် ပှၤလၢကလိၤလိၤယါလီၤလီၤမးနီၤ ပှၤဒ်န့ၣ် တခဲဘၣ်ဒ်န့ၣ်အဃိန့ၣ် တဲဝဲဒၣ်မ့ၢ်ယွၤ ပှၤတိစၢၤမၤစၢၤတၢ်ကရၢဖိတဖၣ်စံးဝဲဒၣ်န့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ သုးမီၤစိရိၤကဘီယူၤတဖၣ်ဟဲစၢ်တရံးဒံးတၢ် အဝဲထီဘိလီၤ. သဝီဝံၤသဝီခးလီၤတၢ်သဝီတဝီအိၣ်ဝဲစ့ၢ်ကီးလီၤ. ဒ်န့ၣ်အသိးစ့ၢ်ကီးနီၤ သုးမီၤစိရိၤသုးကျိၤတဖၣ်ဟဲထီၣ်တန့ၢ်ဘၣ်အဂ့ၢ် ဟဲထီၣ်သုတန့ၢ်တဂ့ၤအဂီၢ်န့ၣ် တဲဝဲဒၣ် NMSP-DA တလၢၤအသုးသ့ၣ်တဖၣ်အိၣ်ခိးဃာ်ဝဲစ့ၢ်ကီး ဒီးခိးဝဲလၢတၢ်ဘၢၣ်စၢၤ မ့မ့ၢ်လၢ တၢ်လီၢ်ဟီၣ်ကဝီၤလၢတၢ်ဒုးကဲထီၣ်အလီၢ်န့ၣ် ဆၢကတီၢ်ခဲအံၤ KNLA Lion Battalion ဒီး NMSP အသုးလၢဟူးဂဲၤဖဲန့ၣ်တဖၣ်န့ၣ် လူၤဟံးဝဲတၢ်ဘံၣ်တၢ်ဘၢ ခီပညီလူၤရှဲပျီလဲၢ်ထီၣ်ဝဲဟီၣ်ကဝီၤဒီး ဟးစၢ်တၢ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဝဲန့ၣ် ဟးစၢ်ကွၢ်တၢ်ဟးတဲာ်က့ၤအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ Lion Battalion အတၢ်ဂ့ၢ်တၢ်ကစီၣ်ပိာ်ထွဲမးနီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတခါအံၤအီၤဒ်န့ၣ် သုးက့ယဲၢ်တၢ်ကစီၣ်န့ၣ် ဟးထီၣ်တဘျုးခါညါ သနာ်က့အီၤဒ်န့ၣ် ပမ့ၢ်ကွၢ်လၢမုၢ်တြီၤညူကွဲးလီၤအီၤဒ်ဒီး အဝဲတနီၤဖျါ သနာ်က့အီၤဒ် မ့မ့ၢ်တၢ်ကစီၣ်ဂၤကွဲးလီၤအီၤဒ်န့ၣ် အဝဲယက့ၤပာ်ဖှိၣ်ဃုာ်တၢ်ဂ့ၢ်တကဲးတမှဲမးနီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ကွဲးလီၤဝဲဒ်အံၤမးနီၤ ခီပညီလၢသုးက့ယဲၢ်တပၤ ဒ် တဲပၠးဒီပုၢ်ဒီဝဲၢ်အသိးန့ၣ်လီၤ. အဝဲဒၣ် ပယီၤသုး အဝဲကဘီယူၤဟဲခးလီၤတၢ် ဘၣ်ဒိဝဲသဝီဖိတဂၤ ဘၣ်ဟးဂီၤဃုာ်ဟံၣ်ဃီ တၢ်သူၣ်ဒီး တၢ်သူၣ်ထီၣ်ဒီး KNLA သုးက့ယဲၢ်တၢ်ဒုးကစီၣ် တဲဝဲဒၣ်မးနီၤ. အခီပညီန့ၣ် KNU မုၢ်တြီၤကီၢ်ရ့ၣ်တၢ်ကစီၣ် လါမး 25 သီ 2024 အနံၣ် တနံၤအံၤ လါမး 25 သီ 2024 အနံၣ် ဂီၤခီ 6 နၣ်ရံၣ်တခီ အဆၢကတီၢ် KNLA သုးက့နီၣ်ဂံၢ်ယဲၢ်ဒီး အဝဲသုးပာ်ဖှိၣ်တဖၣ် နုာ်လီၤခးဝဲပယီၤသုးကီၣ်ကးအကရူၢ် လၢ ကိးဝဲဒၣ်လၢ ကူစံးဒီး အဝဲဒၣ် ငါအ့စူၣ်အဘၢၣ်စၢၤ ငါအ့စူၣ် ခီပညီ ကူစံးဒီး ငါအ့စူၣ်အဘၢၣ်စၢၤ ဟံၣ်ယဲၢ်ဖျၢၣ်ပာ်ဖှိၣ်မးနီၤ. ငါအ့စူၣ်အဘၢၣ်စၢၤတဘျီ မ့မ့ၢ်ပယီၤသုးကီၣ်ကး တံဒီးဘၣ်ဒိတၢ်အိၣ်သးအဖီခိၣ်န့ၣ် အဝဲအိၣ်ဒ်လဲၣ်ဒ်လဲၣ်အီၤဒ်န့ၣ် တခီန့ၣ် တၢ်မၤန့ၢ်ဝဲလီၤတံၢ်လီၤဆဲးတန့ၢ်ဒံးဘၣ်နီၤ စရီန့ၣ် ဒီးတကတီၢ်ဃီဖဲဂီၤခီ 8 နၣ်ရံၣ်မံးနံး 20 အဆၢကတီၢ်န့ၣ် အဝဲ ပသ့ၣ်ညါဝဲဒၣ်လၢ အဝဲ KNLA သုးက့နီၣ်ဂံၢ်ယဲၢ် သုးပာ်ဖှိၣ်နီၤ KNLA သုးက့နီၣ်ဂံၢ်ယဲၢ် ဒီးပာ်ဖှိၣ်သုးတဖၣ်န့ၣ် နုာ်လီၤခးဝဲသုးပာ်ဖှိၣ်တဖၣ်န့ၣ် ပယီၤသုးကီၣ်ကးဖဲ ခလရ 19 အသုးကလၢၤ အပူၤတဘျီဒီး မၤဘၣ်ဒိဝဲပယီၤသုးကီၣ်ကးအပှၤသၢဂၤန့ၣ်လီၤ. ခီပညီတၢ်ဘၣ်ဒိပယီၤသုးကီၣ်ကးအပှၤသၢဂၤန့ၣ်လီၤ. တနံၤဃီတီၢ်ပူၤဖဲမုၢ်ဆါခီ 12 နၣ်ရံၣ် 12 မံးနံးအဆၢကတီၢ်န့ၣ် တဲဝဲဒၣ် ပယီၤသုးကီၣ်ကးအ drone ခးလီၤတၢ်ဖဲ ဘုသူၣ်ကီၢ်ဆၣ် မဲၢ်ညူကရူၢ် မဲၢ်ညူကရူၢ် ကျီၣ်ထၣ်သဝီပူၤ ဒီးဘၣ်ဒိဝဲဒၣ်သဝီဖိ ဘၣ်ဒိဝဲဒၣ်သဝီဖိတဂၤမးနီၤ လၢအမံၤမ့ၢ်ဝဲစီၤဖီလူး စီၤဖီလူး သးနံၣ်အိၣ်ဝဲ 13 နံၣ်တဂၤန့ၣ်လီၤ. ဖိသၣ်ဖိလီၤမးနီၤ ဘၣ်ဒိဝဲတဂၤ ဘၣ်ဒိဝဲအမဲာ်သၣ်အထွဲ အဝဲတစုဒီးအစုဒုၣ်ထွဲအဃံကၢ်ဝဲတဘိန့ၣ်လီၤ. ခီပညီန့ၣ် အဝဲအမဲာ်သၣ်ဒီးအကျိချ့ဖျိးဘၣ်ယံၤ ဒီးအစုဒုၣ်အီၤဒီးအစုဃံကၢ်ပၠးယဲန့ၣ်မးနီၤ ဒီးတကတီၢ်ဃီခးလီၤကဒီးဝဲဒၣ် ခးလီၤကဒီးဝဲဆူမဲၢ်ညူထၣ်သဝီ 10 ဖျၢၣ်မးနီၤ အဝဲမီၤစိရိၤ drone ကဘီယူၤသ့ၣ်တဖၣ်န့ၣ် ဘၣ်ဟးဂီၤဝဲဒၣ် ကွံဝဲသဝီဖိဒီး ကွံဝဲသဝီဖိဒီးနွံဖျၢၣ်ဒီး ဘၣ်ဟးဂီၤဃုာ်ဝဲဒၣ်ဟံၣ်ဃီတၢ်ဖိတၢ်လံၤတဖၣ်န့ၣ်လီၤ. သဝီဖိလၢအဟံၣ်ဟးဂီၤ sorry ကမၤလဲၣ်အီၤကဲ သဝီဖိလၢအဟံၣ်ဟးဂီၤတဖၣ်မ့ၢ်ဝဲဒၣ်တၢန့ၣ် စီၤအဲၣ်မဲနီၤ စီၤအဲၣ်မဲ sorry စီၤအဲၣ်မဲ ဟံၣ်အူအီၣ်ကွံာ်ဝဲခဲလၢာ်ဒီး တဲဝဲဒၣ်မ့မ့ၢ်ပၣ်ဃုာ်ဝဲဒီးအဃုသးခံနၤမးနီၤ ဖးဖိညါမးနီၤ ဟံၣ်ဒုးစီၤအဲၣ်မဲတဂၤဒီးတၢ်နါကဲးနီၤ ဟံၣ်အူအီၣ်လီၤကၠီဖျီ ဒီးဘုသ့ၣ်ဘုသးဒီးကတဲလၢအူအီၣ်လီၤကၠီမးနီၤ တၢ်ဂုၤအဂၤသ့ၣ်တဖၣ်လီခီအီၣ်မ့ၤ ပၣ်ဝဲဒၣ်မ့ၤလီခီန့ၣ် 30 ဘ့ၣ် ဒီးအဝဲအသ့ၣ်တၢ်န့ၣ်ခံဖျၢၣ် သပၢၤဖီမ့ၤန့ၣ်လွံၢ်ဖျၢၣ်ဒီး တဲဝဲဒၣ် အဝဲသပၢၤဖီမ့ၤလွံၢ်ဖျၢၣ်ဒီး တဲဝဲဒၣ် စုခံဖျၢၣ်စ့ၢ်ကီး စုမးနီၤခံဖျၢၣ် ဒီးပှၤခံဂၤတဂၤဟီဒ်န့ၣ် မ့ၢ်ဝဲဒၣ်စီၤမီၢ်လွၣ် စီၤမီၢ်လွံၢ်ဝဲနီၤ, စီၤမီၢ်လွံၢ်ဝဲ စီၤမီၢ်လွံၢ်နီၤ, အဟံၣ်ဟးဂီၤကွံာ်ဝဲ ပၣ်ဃုာ်အသပၢၤ မီခၣ်တဘ့ၣ်ဒီး သူအီၣ်အဝဲတလံာ်, တလံာ်, sorry တလံာ်ဖိမ့ၢ်နီၤ, ဒီးသၢတဂၤန့ၣ်မ့ၢ်ဝဲစီၤဘၣ်သ့, ဟံၣ်ဟးဂီၤဒီးပၣ်ဃုာ် စိၤလးတဘ့ၣ်, စဲးထဲတၢ်တဖျၢၣ်ဒီးသပၢၤမီလီတဖျၢၣ်န့ၣ်လီၤ. လွံၢ်ဂၤတဂၤန့ၣ် မ့ၢ်ဝဲစီၤဝါန့ၣ်, ဟံၣ်ဟးဂီၤကွံာ်ဝဲ, အဝဲခဲလၢာ်ခဲဆ့နီၤ, မ့မ့ၢ်ယဲၢ်ဂၤတဂၤန့ၣ် စီၤနၣ်ရံၣ်, အမံၤလၢစီၤနၣ်ရံၣ်, ဟံၣ်ဟးဂီၤကွံာ်ဝဲဒီး ဃုဂၤတဂၤန့ၣ် စီၤဖါဃ့ဘု, ဟံၣ်ဟးဂီၤကွံာ်ဝဲဒီး နွံဂၤတဂၤန့ၣ် စီၤအၤတူ, စီၤအၤတူ ဟံၣ်ဟးဂီၤကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဖဲမဟါတနံၤ လါမး 24 သီ 2024 န့ၣ် တဲဝဲဒၣ်မ့ၢ်နီၤ, အဝဲဒၣ်ကဘၣ်ဖဲဟါလီၤခီ, ပသ့ၣ်ညါဝဲဒၣ်လၢဟါလီၤခီ 3 နၣ်ရံၣ်အဆၢကတီၢ်န့ၣ် KNLA သုးက့နီၣ်ဂံၢ် 5, ဒြိကရူၢ်နုာ်လီၤခးဝဲပယီၤသုးကီၣ်ကး အိၣ်ဖဲ ခလရ 19 သုးကလၢၤပူၤတဘျီဒီး ဘၣ်ဒိဝဲအဝဲသၢဂၤဒီး ပၣ်ဃုာ်ဝဲအသုးရ့ၣ်ခိၣ်တဂၤန့ၣ်လီၤ. တနံၤဃီအပူၤ စးထီၣ်လၢဟါလီၤခီ, ပသ့ၣ်ညါလၢဟါလီၤခီ 5 နၣ်ရံၣ် အမံးနံး 30 အဆၢကတီၢ်န့ၣ် တုၤလၢ လါမး 25 သီ 2024 အနံၤ ဂီၤခီန့ၣ် ကဘၣ်ဝဲဖဲဂီၤခီ 7 နၣ်ရံၣ် မံးနံး 50 အဆၢကတီၢ် ပယီၤသုးကီၣ်ကးကဘီယူၤ ဒုးသုးဟဲတၢၤလီၤမ့ၣ်ပိၢ် ခဲလၢာ် 15 ဖျၢၣ်ဒီး ကဘီယူၤ drone, ကဘီယူၤ drone ချံအိၣ်ဝဲဒၣ် ခဲလၢာ်ခဲဆ့န့ၣ် 253 ဖျၢၣ်န့ၣ်လီၤ. ဟးတၢၤလီၤဝဲခဲလၢာ်န့ၣ် ဒီးတၢ်လီၢ်ဟီၣ်ကဝီၤလၢလူၤသီကီၢ်ဆၣ် ဘီသ့ၣ်ထၣ်ကရူၢ်, ဘီသ့ၣ်ထၣ်ကရူၢ် သဝီဒ်အမ့ၢ်ဒၣ်နိၣ်ထၣ်သဝီ, တၤဒိၣ်ထၣ်သဝီ, ထူမီၣ်ဒၢသဝီပူၤတဖၣ်န့ၣ် တကတီၢ်ဃီဘၣ်ဟးဂီၤဝဲကမျၢၢ်ဟံၣ်ဃီ တၢ်သူၣ်ထီၣ်အိၣ်ဝဲဒၣ် ဘၣ်ဆၣ် ပျီပူၤဘၣ်ထွဲတၢ်ကစီၣ်မၤလီၤတံၢ်ဝဲတန့ၢ်ဒံးဘၣ်အဂ့ၢ်စ့ၢ်ကီးန့ၣ်လီၤ. ခီပညီန့ၣ် လၢနပာ်န့ၣ် အဝဲဘီၣ်သိၣ်ထၣ်ခါဘၣ်အံၤ နၢ်ဟူဝဲလးလီၤဘျုးသီလံမ့ၢ်နီၤ. ဒီးတကးဒံးဘၣ် မဲာ်ညါန့ၣ် ပယီၤသုးကီၣ်ကးကရူၢ်သူဝဲဒၣ်ကလံၤကျါတၢ်ဒုး တ့ၢ်လီၤဝဲမ့ၣ်ပိၢ်ဖးဒိၣ် ခးလီၤဝဲကျိဖးဒိၣ် တပယူာ်ဃီဆူကမျၢၢ်ထံဖိကီၢ်ဖိတၢ်အိၣ်တၢ်ဆိးအလီၢ်အကျဲတဖၣ်ထီဘိအဃိ ကဲထီၣ်ဝဲတၢ်ပျံၤတၢ်ဖုးထီဘိလၢအဝဲသ့ၣ်တဖၣ်အဂီၢ်အဂ့ၢ်န့ၣ် ပျီပူၤဘၣ်ဃုာ်တၢ်ကစီၣ်စံးဝဲန့ၣ်လီၤ. အဝဲန့ၣ်တၢ်ကစီၣ်လၢအဝဲမုၢ်တြီၤညူပာ်ဖျါဝဲဒီပုၢ်ဒီဝဲၢ် သနာ်က့န့ၣ် ဆၢကတီၢ်ခဲအံၤ ပသ့ၣ်ညါလၢဖၣ်ပူၣ်ဝ့ၢ်ပူၤန့ၣ် အဝဲဒၣ် မ့ၢ်တဲလၢတၢ်ကတိၤလၢလၢာ်န့ၣ် ဖၣ်ပူၣ်အဝဲတၢ်လီၢ်တၢ်ကျဲန့ၣ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 5 တပၤထီၣ်ကဝီၤတံၢ်ဃာ်ဝဲ တကးဘၣ်မဲာ်ညါန့ၣ် ခဲအံၤန့ၣ် အဝဲကဘီယူၤတၢ်ခးလီၤတၢ်န့ၣ် ဟးဂီၤစ့ၢ်ကီးပှၤဖၣ်ပူၣ်သ့ၣ်တဖၣ်ဟံၣ်ဒီဒူၣ်မ့ၢ်နီၤ. ကမျၢၢ်ဟံၣ်သ့ၣ်တဖၣ်န့ၣ် လၢသူၣ်ထီၣ်ဝဲလၢတၢးတၢ်ဘၣ်လီၤပူၤလီၤပဝီၤဒီဒူၣ်ဒီထၢ အူအီၣ်ဘူးကလၢာ်ဃၣ်ဃၣ်ညါမ့ၢ်နီၤ. သနာ်က့အီၤဒ်လၢမုၢ်တြီၤညူတပာ်ဖျါ သနာ်က့နမ့ၢ်နုာ်လီၤကွၢ်တၢ်ကစီၣ်ဂၤန့ၣ် ဖျါဖဲန့ၣ်မ့ၢ်နီၤ အိၣ်ဒီးတၢ်ဂီၤတၢ်ဖီၣ်ခဲလၢာ်လီၤ. အဝဲတၢ်ဂ့ၢ်တၢ် အဝဲတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်ဃုာ်အသးခံမ့ၢ်နီၤ ခဲအံၤဒ်န့ၣ် လၢသုးက့ 5 ဟီၣ်ကဝီၤဒ်န့ၣ် တၢ်ဒုးအီၤတဆူၣ်ထီၣ်ကဒါရုၢ်ရုၢ်စ့ၢ်ကီးလီၤမ့ၢ်နီၤ. ပမ့ၢ်တဲလၢတၢ်ကတိၤလၢလၢာ်န့ၣ် ဟီၣ်ကဝီၤဝးဝးလီၤမ့ၢ်နီၤ တမ့ၢ်ထဲလၢသုးက့ 5 ဘၣ် သုးက့ 4 မ့ၢ်ဂ့ၤ သုးက့ 4 မ့ၢ်ဂ့ၤ သုးက့ 1 တုၤလၢ 7 န့ၣ် တၢ်ဒုးအိၣ်ထီၣ်လံမ့ၢ်နီၤ ခီပညီဒီး ကညီဖီၣ်စုကဝဲၤ လၢအထီဒါသုးမီၤစိရိၤသ့ၣ်တဖၣ်ဒီး အိၣ်ဒီးတၢ်ဟူးတၢ်ဂဲၤ ဒီးမၤဝဲလၢတၢ်သံတၢ်ဘၣ်အိၣ်ဒီးအဝဲသ့ၣ်လီၤ. မ့မ့ၢ်ကညီဖီၣ်စုကဝဲၤလၢအမၤသကိးဒံးတၢ်လၢသုးမီၤစိရိၤသ့ၣ်တဖၣ်ဒီး အဝဲသ့ၣ်လဲၤဝဲလၢအသ့ၣ်တၢ်မုာ်တၢ်ခုၣ်အကျဲ ဘၣ်ဆၣ်သနာ်က့ လၢအါစုအါဂၤအကျါဒီး အဟးပျိာ်သးလၢပှၤကျါတကအိၣ်တဒ်န့ၣ်တနီၤစ့ၢ်ကီးမ့ၢ်နီၤ. အဝဲဒၣ်မ့ၢ်ဝဲဒၣ်တနံၤညါတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤဒီးအဝဲ တၢ်ဂ့ၢ်တၢ်ကျိၤ တၢ်ကစီၣ်လၢအဂုၤအဂၤလီၤတိၢ်လီၤဆီဒိၣ်ဘၣ် အိၣ်ဝဲဒီးတၢ်ကစီၣ်လၢပ follow က့ၤ တၢ်ကစီၣ်လီၢ်လံၤသ့ၣ်တဖၣ်မ့ၢ်နီၤ ပ update ဘၣ်ဂီၢ်ထီၣ်က့ၤ update ပိာ်ထွဲက့ၤဒီးတၢ်ဂ့ၢ်လၢပိာ်ထွဲထီၣ်သး စဲးထီၣ်သးတသီဘၣ်တသီ အီလီၤဆီဒၣ်တၢ်တခါန့ၣ် ဒီပုၢ်ဒီဝဲၢ်သးပ့ၤနီၣ်တဲပၠးမ့ၢ်နီၤ. လၢသ့ၣ်ညါညီနီၤတကပၤဒီး သနာ်က့န့ၣ် အဝဲဒ်လဲၣ်ဒ်လဲၣ်ဂ့ၤဒီး ပသ့ၣ်ညါလၢ အဝဲဒၣ် ပှၤတၢ်ပၢၢ်ဆၢသုးပာ်ဖှိၣ်န့ၣ် ပာ်လၢကမၤဝဲတုၤလၢနံၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ်ခဲအံၤန့ၣ် လၢမီၤစိရိၤတၢ်ခးလီၤကျိဖးဒိၣ်မ့ၢ်ဂ့ၤ တၢ်ဟးတၢၤလီၤမ့ၣ်ပိၢ်မ့ၢ်ဂ့ၤ ဘၣ်ဆၣ်ခဲအံၤန့ၣ် ကမျၢၢ်န့ၣ်သံထီၣ်ဘၣ်ဝဲအဂၤ 20 ဘျဲၣ်လံမ့ၢ်နီၤ. လၢသ့ၣ်ညါညီလီၤတကပၤစ့ၢ်ကီးန့ၣ် အဝဲန့ၣ်ယတဲက့ၤလၢအဖုၣ်လီၤ. သနာ်က့တၢ်ကစီၣ်ဟးထီၣ်ဒီးဟီမ့ၢ်နီၤ ဟးထီၣ်နာ်က့အဂ့ၢ်အကျိၤဒီး အိၣ်ဒၣ်လၢတၢ်ဒုးကဲထီၣ်တသီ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 နံၤနံၤညါန့ၣ် ခီပညီဖဲန့ၣ်န့ၣ် အဝဲဒၣ် ပှၤကဘၣ်ခးဝဲသ့ၣ်ညါညီနီၤ ပယီၤအကိတခါန့ၣ် တမ့ၢ်တၢ်ကလီကလီဘၣ်မ့ၢ်နီၤ. နကဘၣ်ခးဝဲဒၣ် သုးရ့ၣ်သၢဘ့ၣ်ညါဒီပုၢ်ဒီဝဲၢ်မ့ၢ်နီၤ. ဝံၤမးကတုၤလၢဒုးယၤလီၢ်န့ၣ် တမ့ၢ်ကဲန့ၣ်သုးရ့ၣ်တဘ့ၣ်ဒီးတဘ့ၣ်န့ၣ်ကခးဖျိးန့ၣ် ဖးကီညါမ့ၢ်နီၤ. ခီပညီန့ၣ် ပှၤခးဖျိးဝဲဒၣ်ပၢၤကီၢ်တၢ်လီၢ် ပၢၤကီၢ်တၢ်လီၢ်ဝံၤဒီး ပၢၤကီၢ်တသုးပာ်ဖှိၣ်ဝံၤဒီး 355 355 ဝံၤဒီး အဝဲ 356 356 356 ခဲန့ၣ် 359 359 ဝံၤမးကတုၤလၢပယီၤအကိ သနာ်က့သုးရ့ၣ်အပှၤသ့ၣ်တဖၣ်န့ၣ် တမ့ၢ်လၢဆီလီၤသးဖဲတလိၣ်ဘၣ် အဝဲသ့ၣ်န့ၣ်ဆီပြါသးစ့ၢ်ကီးန့ၣ် တၢ်ဖးကီတခါညါမ့ၢ်နီၤ. အဝဲန့ၣ်ဒီး ခါလၢကဟဲဒီးပပှၤကလုာ်စ့ၢ်ကီး သုးမုၢ်သံၣ်ဘိတဖၣ်ကအိၣ်ဒီးတၢ်မၤနၢၤစ့ၢ်ကီးလီၤ. တၢ်ဒုးတၢ်ယၤအဖီခိၣ်ဒီး ကျိတကီးကျိတၢ်ခးလိာ်သးဒီး အဝဲတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုးအိၣ်လီၤမ့ၢ်နီၤ အါတစှၤဒီး ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး အဝဲတဟါညါဒီး ပတုာ်ဂ့ၤတၢ်ကစီၣ်ဖဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီ မ့ၢ်အိၣ်တမံၤမံၤအီၤဒီး ကစဲးပာ်ဖျါဒီပုၢ်ဒီဝဲၢ်လၢအသီန့ၣ်လီၤ. တဲတၢ်ထးခိၣ်ဃဲဖး ဃဲဖးနၢ်လိၣ်ဘၣ်ဒီပုၢ်ဒီဝဲၢ် တၢ်လၢကဲထီၣ်ပှၤဟီၣ်ခိၣ်ဖိအံၤ နီၢ်ခိဖံးဘ့ၣ်န့ၣ် မ့ၢ်ဒၣ်တၢ်တစိၢ်တလီၢ် တၢ်ဖံးတၢ်ညၣ်လီၤမးနီၤ. မုၢ်တနံၤန့ၣ် တၢ်အုၣ်တၢ်ကျးလီၤအဃိန့ၣ် အိၣ်ဒၣ် အဝဲယိယိသးသးဖိနီၤ ခီပညီ အ့စ့စ့မ့ၢ်ဝံၤန့ၣ် ဝံၤလီၤ တလိၣ်မၤကွံမၤဝီမၤကဝါလိၣ်ဘၣ်နီၤ. ဒ်န့ၣ်စ့ၢ်တၢ်ဘၣ်တ့အသိးဒီး ဟဲဝဲဒ်န့ၣ်စ့ၢ်န့ၣ် တၢ်ဃံတၢ်လၤအိၣ်ဝဲလီၤနီၤ. သးမံ အဝဲပနီၢ်ခိကိးဒံကိးဂၤနီၤ. အဃိန့ၣ် ဒီပုၢ်ဒီဝဲၢ်ကိးဒံကိးဂၤဒဲး သးမံတၢ်လၢအိၣ်ဒီးသုမ့ၢ်ဂ့ၤ, သးမံလၢသုကဲဘၣ်ကညီ ဒီးသးမံလၢသုအိၣ်ဒီးသုပှၤကလုာ်နီၤ. အဝဲ ပပှၤကလုာ်နာ်က့ဒီး လၢအဂ့ၤအိၣ်ဒီးဝါအိၣ်လၢတၢ်ဟီၣ်ခိၣ်ချၢန့ၣ် တၢ်ဒ်န့ၣ်လီၤမးနီၤ. ဒ်လဲၣ်ဒ်လဲၣ် ဟါလၢကိးဂၤဒဲး အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ခဲလၢာ်ခဲဆ့ လၢသုစူၢ်သုနာ်တစူၢ်လၢ်လၢ်မးနီၤ. ပှၤလၢနာ်ခရံာ်ဒီးနာ်ခရံာ်, ပှၤလၢနာ်ဘါသီခါဒီးဘါသီခါ, ပှၤလၢဒွးဖီဒီးဘါဖီ, ပှၤလၢကံၢ်စုဒီးကံၢ်စု ဒ်န့ၣ်မးနီၤ. တဂၤလၢတၢ်စူၢ်တၢ်နာ်လၢအဝဲ တဂၤလၢနၢ်ဒၣ်ဝဲစုာ်စုာ်န့ၣ်နီၤ, မ်သုတၢ်ထံၣ်တၢ်တီကစၢ် သုစူၢ်သုနာ်သ့ၣ်တဖၣ် ကမၤလၢမၤပှဲၤန့ၢ်သုဝဲဒၣ် သုဟံၣ်ဖိဃီဖိတၢ်လိၣ်ဘၣ်သ့ၣ်တဖၣ်ခဲလၢာ်တက့ၢ်နီၤ. မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးကိးဂၤဒဲးနီၤ.